တနံၤညါအံၤဒုး ကီၢ်သူလ့ၤ direction ဖဲဆဲကဒါဒီးလံ. အဃိန့ၣ်ဒီး တချုးလၢလဲၤလၢတၢ်ကတိၤဒံးဘၣ်န့ၣ်ဒီး အဲၣ်ဒိးဆၢဂ့ၤဆၢဝါဘၣ်က့ၤ ကီၢ်သူလ့ၤဖိမုၣ်ဖိခွါ ကီၢ်သူလ့ၤအပှၤသးပှၢ်ကတၢၢ်တဂၤ တုၤလၢအညါဘီၣ်ကတၢၢ်တဂၤ ဂီၤနံၤဟါ နၤလၢအဂ့ၤ ဆၢဂ့ၤဆၢဝါသုလၢယ့ၣ်ၡူးခရံာ်အမံၤန့ၣ်လီၤ. ဒီးတနံၤညါအံၤန့ၣ် တၢ်လၢယအဲၣ်ဒိးတဲန့ၣ်န့ၣ် ဘၣ်ဃးဝဲဒၣ်ဒီး ပကမၤန့ၢ်ထံမၤန့ၢ်ကီၢ်အဂီၢ်န့ၣ် တၢ်ခိၣ်သ့ၣ်န့ၣ်မ့ၢ်တၢ်မနုၤလဲၣ်. ယအဲၣ်ဒိးတဲဝဲန့ၣ်လီၤ. အဃိန့ၣ်ဒီး ပလီၢ်ကီဒီးပလီၢ်ကီလၢကီၢ်သူလ့ၤ ထံသဘျ့ကီၢ်သဘျ့ နာ်က့ဒီးတၢ်လၢပဘၣ်မၤအီၤန့ၣ်ဒီး ပတမၤအီၤနီတခါဒံးဘၣ်. အဃိဒီးပဒုးလိာ်သးဒီးပခးသံလိာ်သးဒီးပမၤသံမၤဝီဒီးပလီၤမုၢ်လီၤဖး ဒီးပအ့ၣ်လိာ်ဆိးက့လိာ်သးဒီးလီၤမုၢ်လီၤပြါန့ၣ် ခီဖျိလၢ တၢ်သ့ၣ်တဖၣ်အံၤတအိၣ်ဘၣ်အဃိန့ၣ်လီၤ. အဃိဒီးတၢ်လၢအကဘၣ်အိၣ်ဝဲန့ၣ်န့ၣ် တနံၤညါဝဲန့ၣ်န့ၣ် မ့ၢ်ဝဲဒၣ် အခီၣ်ထံးတခါန့ၣ်ဒီး ပကီၢ်သူလ့ၤ ဟီၣ်ခိၣ်ဝီၤ လဲၤအထီ ထံကျိဝ့ၢ်ကျိလဲၣ် သ့ၣ်ဒိၣ်ဝးပှၤ ကစၢၢ်ကလိထဲအါလဲၣ်န့ၣ် တၢ်ကဘၣ်မၤလီၤတံၢ်လီၤဆဲးလၢအဆိအချ့ ခံခါတခါ လၢထံကီၢ်လၢပလီၢ်ကီလၢပကိးတ့ၢ်လံအမံၤလၢကီၢ်သူလ့ၤဝဲန့ၣ်န့ၣ် တၢ်ပနီၣ်ကဘၣ်ဝဲလီၤတံၢ်လီၤဆဲး ပနီၣ်တယၢ်ဝဲလံ. နာ်က့န့ၣ်ဒီး ပနီၣ်တယၢ်ဒီး ပဆိပကသူဝဲဒၣ်နီၣ်တယၢ်လၢပသူလၢမုၢ်မဆါတနံၤညါအံၤလီၤ. အဝဲန့ၣ်တကဲဝဲ ပတဘၣ်ကိးလၢကညီဒီကလုာ်နီၣ်တယၢ်လၢၤဘၣ်, ကဘၣ်ကဲဝဲကီၢ်သူလ့ၤနီၣ်တယၢ် ဒီးလၢအဂၤတခါန့ၣ်ဒီး ဘၣ်ဃးဒီးကီၢ်သူလ့ၤထံဖိကီၢ်ဖိ ပကဘၣ်မၤလီၤတံၢ်လီၤဆဲးက့ၤအီၤ ထၢက့ၤအီၤ ဒိးန့ၢ်တၢ်ဂီၤခိၣ်, ပကဘၣ်မၤလီၤတံၢ်အီၤလၢအဆိအချ့, ဒီးလၢအဂၤတခါန့ၣ်ဒီး ကီၢ်သူလ့ၤသုးမုၢ်ဒိၣ်, သုးမုၢ်ဒိၣ်န့ၣ်ဒီး ကဘၣ်ကဲဝဲကီၢ်သူလ့ၤသုးမုၢ်ဒိၣ်, ကဲတၢ်ကရၢကရိအသုးတသ့လၢၤဘၣ်, ကဲ KNU အသုးတသ့လၢၤဘၣ်. ဒီးလၢဆူညါတခါဒီးန့ၣ် ကဝဲဒၣ်ကီၢ်သူလ့ၤပဒိၣ်ပပှၢ်, ကီၢ်သူလ့ၤပဒိၣ် ကမ့ၢ်ဝဲဒၣ်ထံကီၢ်ပဒိၣ်ဝဲန့ၣ် ကဘၣ်အိၣ်ထီၣ်က့ၤဝဲဒၣ်တၢ်ဆိအချ့န့ၣ်လီၤ. အဃိန့ၣ်ဒီး အဃိဘၣ်မနုၤအဃိယတဲဒ်န့ၣ်လဲၣ်, ဝဲဟံၣ်တဖျၢၣ်လၢပကတ့ထီၣ်န့ၣ်န့ၣ် ဘၣ်တၢ် design အီၤဝံၤ, ပှၤ design အီၤ ပှၤကဘၣ်ဆွဲလီၤ ပှၤကဘၣ် draw လီၤ ပှၤကဘၣ်တ့လီၤဝဲဒၣ်အဂီၤလီၤတံၢ်လီၤဆဲး အမဲာ်ညါအိၣ်ပှဲၤဆူ အခးလီၤခံ အခးအိၣ်ပှဲၤဆူ အပတီၢ်အိၣ်ပှဲၤပတီၢ် ပှၤကဘၣ်မၤဝံၤမးဒီး ပှၤဘၣ်တ့ထီၣ်အီၤ. အဃိန့ၣ်ဒီး ဒ်န့ၣ်အသိးလီၤ ထံကီၢ်န့ၣ် ပကသူၣ်ထီၣ်အီၤန့ၣ်ဒီး ပကဘၣ်ပာ်လီၤဝဲဒၣ်တၢ်လၢအလိၣ်ဒိၣ် ကဲကဲထီၣ်သးဒီး အကတၢၢ်ကအိၣ်ဒ်လဲၣ်, အဝဲန့ၣ်န့ၣ် တၢ်လၢပဘၣ်မၤန့ၣ်လီၤ. အဃိဒီး ပဆၢဒၣ်နံၣ် 70 ဘျဲၣ်လံဒီး ပတၢ်မၤနၢၤဒိၣ်ဘၣ် ခီဖျိတၢ်သ့ၣ်တဖၣ်အံၤတအိၣ်ဘၣ်အဃိ, အဃိတအိၣ်ဘၣ်အဃိန့ၣ်ဒီး ဝဲဒၣ်ပခးသံမၤဝီ မၤသံမၤဝီလိာ်သးဒီး နးသံယၤသံ လဲၤဝ့ၤလဲၤဝီၤ လၢအကၠိကၠိဃၣ်ဃၣ်လီၤ. တၢ်သံတၢ်ပှၢ်တကတၢၢ်ဘၣ်. အဃိန့ၣ်ဒီး ဒ်သိးတၢ်သံတၢ်ပှၢ် တၢ်အၢတၢ်သီ တၢ်နးတၢ်ဖှီၣ်ကတၢၢ်အဂီၢ်န့ၣ် တၢ်လၢပဘၣ်မၤဒ်သိးယတဲတ့ၢ်မုၢ်လီၤ. ပမ့ၢ်ကးထီၣ်မၤအီၤလၢအဆိအချ့န့ၣ်ဒီး ပမ့ၢ်လဲၤအီၤတပတီၢ်ပတီၢ်လၢအဆိအချ့န့ၣ်ဒီး ပကၠိအံၤဒီး ပကန့ၢ်ဘၣ်တၢ်သဘျ့သပှၢ်ကတၢၢ်န့ၣ်လီၤ. ပကန့ၢ်ဘၣ်တၢ်မၤနၢၤသပှၢ်ကတၢၢ်. အဃိန့ၣ်ဒီး ယတအဲၣ်ဒိးတဲအါဘၣ်, ယအဲၣ်ဒိးတဲဝဲဒၣ်တၢ်ဝဲလီၤ. အဃိဒီး ပမ့ၢ်ကးထီၣ်မၤ ပမ့ၢ်မၤကိးနီၢ်ဂၤဒဲးဒီး ယနာ်လၢ တၢ်မၤနၢၤဒီးအိၣ်ဒီးဘူးဘူးန့ၣ်လီၤ. ပမ့ၢ်တမၤတၢ်ဝဲဘၣ်ဒီး ပဒုးတၢ်နံၣ် 1000 2000 ပသ့ဧါ မ့ၢ်ပကသံဧါ ပကလီၤမၢ် ပတနၢ်ပၢၢ်ဘၣ်. အဃိဒီး ယဆၢမုၢ်လၢ်, ဆၢမုၢ်လၢ်လၢပဝဲကိးနီၢ်ဂၤဒဲး ပကစးထီၣ်ဒုးအိၣ်ထီၣ်က့ၤတၢ်ဝဲအံၤ, ဒီးပကအိၣ်က့ၤဒီးပထံသဘျ့ကီၢ်သဘျ့ လၢအမ့ၢ်ကီၢ်သူလ့ၤဝဲအံၤန့ၣ် မ့ၢ်တၢ်လၢယအဲၣ်ဒိးတဲတဟါညါန့ၣ်လီၤ. အဃိဒီးဆၢဂ့ၤဆၢဝါဘၣ်က့ၤ ကီၢ်သူလ့ၤဖိမုၣ်ဖိခွါကိးနီၢ်ဂၤဒဲး, ယွၤကဆိၣ်ဂ့ၤက့ၤ ကီၢ်သူလ့ၤဖိမုၣ်ဖိခွါ, ဒီးယွၤကဆိၣ်ဂ့ၤက့ၤကီၢ်သူလ့ၤ, မ့ၢ်ယတၢ်ဆၢမုၢ်လၢ်ဒီး ဟ့ၣ်ဂံၢ်ဘါလၢခံကတၢၢ်န့ၣ်လီၤ. တၢ်ဘျုး.